မ့ၢ်ဝံၤလံ, မ့ၢ်တဂၤအီၣ်မ့ၤဝံၤလံ ထီၣ်တဲာ်ဖိလၢန့ၣ်, လၢလၢဖိန့ၣ်, လၢဖိ, မၤဘူဘိနီၤ အီၣ်လၢက့ၤအီၣ်, ဒီးနအီၣ်ဘျဲလီၤဒီး နက့ၤကၠီၤသ့ဝဲလဲၣ် ပဒၣ်အံၤ အိၣ်ဒီးဒီဒူၣ်ဒီး, ကၠီၤလၢပူၤဘၣ်ထံလီၤဆံၣ်ဝဲယၤ, ထံလီၤဆံၣ်, ခိၣ်ပ့ၤဒုးအိၣ်နာ်က့အတ့ၢ်ထံဘၣ်, လၢဘျၢၣ်ဖဲအသ့ၣ်, က့ၤဘျၢၣ်နၤဒီး, အီၣ်တၢ်ကျိးဝဲလဲၣ်, အီၣ်လၢဒီး, အီၣ်လံဘီလၢတၢ်ခဲကျါကကျိအံၤ, အီၣ်မ့ၤဝံၤလၢလံလီၤတသ့ဝဲယၤ, ဝဲန့ၣ်အီၣ်မ့ၤလၢလူယၤမ့ၢ်ဒံး အီၣ်မ့ၤဝံၤလံထံၣ်ညါဒုး, ကၠိဖိဒီး, ပက့ၤဒၣ်လီၢ်ခံ, ပက့ၤကၠီၤဘၣ်ဒီး ထုးသံဝဲဒီး,